ကဲ ခဲအံၤပကထံၣ်ဘၣ်ဖုယီၢ်အီၣ်မ့ၤ ဖးန့ၢ်နီၤ ဘၣ်ယနီၤ, အီၣ်မ့ၤဖးန့ၢ်လီၤ, အီၣ်မ့ၤဒီးမနုၤလဲၣ်, လၢဘုမ့ၤဖဲလဲၣ်, ဖဲလဲၣ်အိၣ်, နတပၢၢ်လဲၣ်, နဖီမ့ၤနၤတဂၤလီၤနီၤ, တပၢၢ်ဖဲနနီၢ်တဂၤလီၤအံၤ, နကစၢ်ဖီလီၤနီၤ, ဖးဖီဘူညါ, ဟဲ တပစၢ်တစၢ်ဒီး, ဘၣ်ပာ်ဖဲလီၤ, နတပၢၢ်ဒၣ်နကစၢ်ဒၣ် တသ့ဃၢၤမုာ် သ့ဃၢၤ တသ့ဃၢၤမုာ်ဘၣ်အိၣ်ဝဲ, အီၣ်မ့ၤက့လီၤ, လၢတလးပူၤန့ၣ် အိၣ်ဝဲတၢ်မ့ၢ်တလဲၤပှ့ၤဘၣ်, ဘၣ်တဲန့ၣ် ယကနၣ်ဘၣ်လီၤ, ဝဲလီၤက့ၤ အီၣ်မ့ၤ အီၣ်မ့ၤ, ပှၤဒဲး, အီၣ်မ့ၤဟ့လ့, ယၤသိယၤဒုးအီၣ်ဝံၤလီၤ, ယၤန့ၣ်, မ့ၢ်အသိဒုးကအီၣ်ဝံၤလီၤ, ဒီပုၢ်ဒီဝဲၢ်သ့ၣ် ကီၢ်ချၢမ့ၢ်ဂ့ၤ ကီၢ်ပူၤမ့ၢ်ဂ့ၤ ကီၢ်လါမ့ၢ်ဂ့ၤ တၢ်အီၣ်မ့ၤတကိး, လၢကီၢ်မနုၤလဲၣ်, လၢကီၢ်ချၢ, နအီၣ်နီၢ်လၢကီၢ်နီၢ်, နအီၣ်လၢယၤ အီၣ်မ့ၤဝံၤ, ပှၤဒဲး တၢ်အီၣ်မ့ၤ, ယၤဒုးတအီၣ်မ့ၤဒ်ယၤ တအ့ၣ်တန့ၢ်လၢၤဘၣ် တဘၣ်အံၤတြီလီၤ, ဘၣ်သးအီၣ်လၢကိၣ် တၢ်ကပီၤအိၣ်ဒံးဧါန့ၣ်, အိၣ်, တၢ်ကပီၤအိၣ်ဒံး, လၢနနၤကသူတလိၣ်လၢ, တလိၣ်အဃံဘၣ်န့ၣ်, လီၤတဲာ်လၢအခွါ, လၢနနၤတၢ်ကလီကလီ, ဟါ, ဝံသးစူၤနီၤ လီၤတဲာ်လၢမီၢ်လီၢ်ကီး, မီၢ်လီၢ်ကီးလီၤမလကၤ မ့ၢ်ဝဲဟးဂီၤတဖျၢၣ်ပအိၣ်အံၤ, ထံတၢ်တစ့ဒီး, ဝံသးစူၤနီၤ, နထံစ့ဧါ, နမဲာ်ချံဝဲ, နထံတၢ်ဧါ, ဘျၢလီၤတၢ်ကပီၤ တၢ်ကပီၤနီၢ်ဃိနီၤ, ခးဝဲဒီး, ခးဝဲသိးခးဒုးဒီး အကျါကျါလီၤတၢ်အံၤ, နန့ၣ်ပှၤဖီကသူထံတၢ်တအီဝံၤလီၤ, ဟ့ၣ်, အခံတူာ်ဝဲဒၣ်အံၤ, ခံတူာ်ဝဲဒၣ်အီဝံၤ, မၤလၢခံတူာ်လိၣ်ဝဲ, ဟ့ၣ်, တၢ်ခါညါ, မၤလၢခံတူာ်အသိဒိၣ်လဲၣ်, မၤလၢခံတူာ်လိၣ်အသိဒိၣ်လဲၣ် တဘၣ်လၢပှၤဒိသံထီၣ်ဒီးဘၣ်, ဝံၤဝဲဒီး, မ့ၢ်ဘၣ်လၢပှၤဒိသံထီၣ်ဆ့ဒီး, မ့ၢ်လဲၤပှ့ၤအီၣ်တလးပဂီၢ်ဖးန့ၣ်ဒီး, အပှဲၤဒိၣ်အဒိၣ်နီၤ, မၤခူဧါ, ယအီၣ်မ့ၤခူတပၣ်, လၢယတမၤ, တၢ်ဒိးမး, နအီၣ်တၢ်ဒိးဘၣ်, အိၣ်လီၤစဲးလံအခွါ, လၢယဲၢ်ခွါ, နအီၣ်န့ၢ်အီၤဒံးတၢ်, နအီၣ်မၤသးယါလီၤ, အိၣ်လီၤတဲာ်လံမးကွၢ်, မ့ၢ်တိၢ်ဂၤယအီၣ်, ယမိၢ်ရဲၣ်အံၤ ဟဲထီၣ်ဟးယအိၣ်တဘျီတခီၣ်ဖးန့ၣ်လီၤ, တခီကၠီအီၣ်ဝဲလီၤဒ်တၢ်, ဒ်တၢ်ပှၢ်ကျါကၢ်သိးပအိၣ်လၢကွၢ်ဝံၤလိၣ်လိၣ်ဘၣ်လိၣ်လိၣ်န့ၣ် အၤမ့ၣ်, အၤမ့ၣ်, ဒီးယအီၣ်မ့ၤဧါ, နအီၣ်မ့ၤဧါ, ယဘၣ်ဘါယွၤဝဲ, ဘါယွၤဘၣ်အိၣ်ဘူၣ်ဝဲလီၤ, တၢ်, အၤမ့ၣ်, ဂ့ၤထံကလီၤလၢန့ၣ်ဒိၣ်ဘၣ်, ဒ်အံၤထံမ့ၢ်လီၤယွၤ, လီၤယွၤဝဲန့ၣ်, ဘၣ်ပာ်တၢ်ပလၢ်ဝဲန့ၣ်, ကိညါကဲ ကဲကပထိးဒၣ်နီၤ, အီၣ်မ့ၤနီၢ်ကၠီလီၤယၤမးန့ၣ်, ဟဲကၠီမ့ၢ်ကဝဲၢ်ကအီၣ်ယၤစ့ဒၣ်, ဝံၤမးဒီး, ကဲဆီမံၤဒီး, ဟဲဆီမံၤဒီးဝံၤဘၣ်, ပှၤကအီၣ်ဝံၤဒီး က့မ့ၢ်ယက့အမ့ၢ်ယၤ, အသိလဲၣ်လဲၣ်, ပှၤနဘၣ်ဖီ, ဖးဒဲးမ့ၢ်ဖီတၢ်လၢညါတအီၣ်ဝံၤနၤ မၤစၢၤလီၤတပၣ်ဘၣ်ယၤ, ဆီလီၤဝါပၢ်ယၤ, တအီၣ်တမ့ၢ်ဘၣ်ယၤ, ယမါဖီတၢ်ဝံၤမုာ်မးမး, ဒီးယမိၢ်ဖီတၢ်ဟါ, ဘၣ်ယၤမၤမ့ၢ်တိၢ်တအီၣ်ဝံၤ တၢ်လီၤပီတအီၣ်ဝံၤ, အခါဘၣ်ယၤလီၤ, နဂ့ၤတခါဒုးဧါ, တခါဒုးကဘၣ်ခါအဲၣ်မး, ပအီၣ်ဆီခံထိးန့ၣ် ပှၤထါဟိးပလံၤ, နနုာ်ဖျါလံအခွါ တမၤဘၣ် တအီၣ်ဝဲ, ဝဲဒၣ်ကလံၤတိၢ်ပာ်ထီၣ်ရၣ်ဒၣ်နုာ်, ဝံၣ်ကၠီဒီနၤ, ဝံၣ်, ဝံၣ်, အီၣ်မ့ၤဝံၣ်, ယကအီၣ်မ့ၤဝံၣ်အီၤ, ဘၣ်ကီကွၢ်လီၤ, ဘၣ်ကီကွၢ်ဟါမၢ်, မၤမ့ၢ်ဒံးဧါ, နဲ, နတပၢၤနံၤလၢာ်လံဒီး, ဘၣ်ဖိနီၤ, ဝံၣ်မးမ့ၢ်တိၢ်, အဝဲသ့ၣ်အိၣ်လၢၤဘၣ်န့ၣ် မၤအီၣ်ညီနုၢ်လၢပှၢ်, အဝဲ, တဲဒၣ်တၢ်အီၣ်ခါမး, ယက့ၤလီၤအီၣ်မ့ၤဘျီဘျီတဲနၤ, ဝံၣ်ဧၢ, ဝံၣ်က့ၤ, မိၢ်တုၤလီၤတအီၣ်ဘၣ်ယံာ် က့ၤလီၤအီၣ်အံၤ မိၢ်ဟဲထီၣ်ဟးမၤန့ၢ်က့ၤဘၣ် တိၢ်မိၢ်တိၢ်ယၤ ဝံၣ်ညါ, ဖးန့ၢ်ဒၣ်နၤ, နကွၢ်ယၤအဘ့ၣ်လဲၤလဲၣ်နကွၢ် အဃိလၢပှဲၤဃီ, အဝဲန့ၣ်တၢ်ကပီၤ, ဝံၣ်မး, ဂ့ၤခါဒုး, တၢ်ကပီၤ, ဝံၣ်မး, ဆီခိၣ်ဝဲမၤနီၤ, မၤတလၢာ်ဆါ, အ့ၣ်ဆါဒုး အဝံၣ်န့ၣ်လူၤထီၣ်သိတချုးဘၣ်, ပှၤမူခိၣ်ဘ့ၣ်, အဖိလဲၣ်လီၤခဲလီၤအံၤ, ပှၤမူခိၣ်ဘ့ၣ်တူၢ်တၢ်လၢတဲဒၣ်ဒီးပရံသးတၢ်ဟူလီၤ, အဃိန့ၣ်လၢန့ၣ်မၤဘၣ် ဒုးတၢ်က့ၤ, အ့ၣ်ကယီကယီ, အ့ၣ်ကယီကယီ, မဲာ်ဆါန့ၢ်ဧါ, ဝဲပတဆါမး, တၢ်ဘၣ် လၢအ့ၣ်လၢတၢ်ခါအံၤ, တဆါဘၣ်တၢ်ခါ, ဘၣ်ကွၢ်ဝဲ တၢ်ခါတဆါဖိနီၤ, ဝံၤလံ ပယီၤမ့ၢ်ဝံၤလံ, ပယီၤမ့ၢ်ဝံၤလံဝဲဒီး, ပတ့ယၤလီၤ, ယၤဒုးစိလိၣ်ဖးဒိၣ်လီၤ ယဲဖဲ, ဖးန့ၢ်လဲၤလဲၤလဲၣ်, ပယီၤနကလဲၤဘျီ, ပယီၤလဲၤဘီကီးလံ bye bye.